အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး ဒီပုၢ်ဝဲၢ်ခရံာ်ဖိ ဒီးဒီပုၢ်ဝဲၢ်ကယဲၢ်မ့ၢ်ဒိကနၣ်တၢ်ထူကစၢ်ယွၤ တၢ်သးခုကစီၣ် လၢမုၢ်နံၤဆၢကတီၢ်ခဲခါခဲအံၤ တဂၤလၢ်လၢ်, မ်ယွၤလၢအမူဝဲတဂၤကဆိၣ်ဂ့ၤဆိၣ်ဝါဘၣ်သု, ဒီးယတၢ်စံၣ်တဲၤတဲလီၤ ကစၢ်ယွၤကလုၢ်ကထါလၢမုၢ်တနံၤညါအံၤန့ၣ် ပှၤလၢအကအုၣ်က့ၤခီၣ်က့ၤပှၤန့ၣ် မ့ၢ်ဒၣ်ထဲကစၢ်ယ့ၣ်ၡူးခရံာ်တဂၤလီၤ. ကစၢ်ယ့ၣ်ၡူးခရံာ်န့ၣ်မ့ၢ် ကစၢ်လၢအုၣ်က့ၤခီၣ်က့ၤပှၤတဂၤလီၤ. အဃိသတးန့ၣ် တချုးလၢပကလဲၤဆူတၢ်စံၣ်တဲၤတဲလီၤဘၣ်အဃိ အခါ ပကဃ့ဆိ တၢ်ဆိၣ်ဂ့ၤ. မူလီၤထူလီၤယိာ်ပၢ်စီဆှံယွၤကစၢ်ဧၢ, စံးဘျုးနၤဒိၣ်မးလီၤ. နအိၣ်ဒီးပှၤ နပၢဆှၢနဃုကညးပှၤ, နဟ့ၣ်ပှၤတၢ်အီၣ်တၢ်အီလၢလၢပှဲၤပှဲၤ, နအဲၣ်ပှၤကွံပှၤ နမၤပူၤဖျဲးပှၤလၢတၢ်ကိၢ်တၢ်ဂီၤတၢ်နးတၢ်ဖှီၣ်ခဲလၢာ်လီၤ. ဒီးပစံးဘျုးက့ၤနၤဒိၣ်မးလီၤ. ပၢ်ကစၢ်အိၣ်လၢမူခိၣ်မံၤဘၣ်တၢ်စံးထီၣ်ပတြၢၤမၤလၤကပီၤအစိၤစိၤဃၣ်န့ၣ်တက့ၢ်. ပၢ်ကစၢ်အိၣ်လၢမူခိၣ်အစိ မ်နကကွၢ်ကပၤဟ့ၣ်တၢ်ဂံၢ်စၢ်ဘါစၢ် ပျၢ်ဘၣ်က့ၤတၢ်သရူးတၢ်ကမၣ်တၢ်ဒဲးတိၢ်တၢ်ဒဲးဘးခဲလၢာ်ခဲပျီသ့ၣ်တဖၣ်န့ၣ်တက့ၢ်. ဒီးပၢ်ကစၢ်အိၣ်လၢမူခိၣ် ယကဘၣ်စံၣ်တဲၤတဲလီၤနကလုၢ်နကထါလၢမုၢ်တဂီၤညါအံၤ, မ်နကဟ့ၣ်လီၤယၤသးမုၢ်စီဆှံ ဟ့ၣ်ယၤတၢ်စံးတၢ်ကတိၤ ဒီးတၢ်သ့တၢ်ဘၣ်, ဒီးဟ့ၣ်ယၤခိၣ်နူာ်လၢအဆှံသးလၢအဆှီ ပၢဆှၢကဃုကညးဘၣ်ယၤန့ၣ်တက့ၢ်. ဆိၣ်ဂ့ၤဘၣ်က့ၤဒီပုၢ်ဝဲၢ် သးဘိလၢဟီၣ်ခိၣ်ဒီဖျၢၣ်လၢကနၣ်တၢ်ကစီၣ်ဝဲအံၤတဂၤလၢ်လၢ်, ဟ့ၣ်လီၤဘၣ်အီၤခိၣ်နူာ်လၢအဆှံသးလၢအဆှီ ဟ့ၣ်ဘၣ်သးမုၢ်စီဆှံ ဒ်သိးအသူၣ်အသးကဘီလိၤဃၣ်လိၤဂ့ၤသး, ဒီးကဟဲက့ၤဆူနအိၣ်, ဒီးကကဲနဖိမုၣ်ဖိခွါ, ကအဲၣ်နၤပျံၤနၤကသ့အဂီၢ် ပၢ်ကစၢ်ဆိၣ်ဂ့ၤဘၣ်က့ၤ ပှၤဒိကနၣ်တၢ်ကစီၣ်ဖိကိးဒံနီၢ်ဂၤဒဲး, ဒီးပျၢ်လၢပတၢ်သရူးတၢ်ကမၣ်တၢ်ဒဲးတိၢ်တၢ်ဒဲးဘး, ပျၢ်လၢစ့ၢ်ကီးဒီးယတၢ်သရူးတၢ်ကမၣ်တၢ်ဒဲးတိၢ်တၢ်ဒဲးဘးကိးဒံနီၢ်ဂၤဒဲး, ဒီးဒိကနၣ်ဘၣ်က့ၤယတၢ်ဃ့ဘါထုကဖၣ်, တူၢ်လိာ်သးကညီၤဘၣ်က့ၤ ယတၢ်ဃ့ဆူမုၢ်တနံၤညါန့ၣ်တက့ၢ်. လၢနဖိခွါကစၢ်ခရံာ်မံၤဃ့နၤလီၤ အိၣ်လၢခိၣ်ပၢ်စီဆှံယွၤကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ယၤဒုးတမ့ၢ်တၢ်အိၣ်ဖှိၣ်သရၣ်ဘၣ်, ဒီးယမ့ၢ်ပှၤစံၣ်တဲၤတဲလီၤ ကစၢ်ယွၤကလုၢ်ကထါတဂၤလီၤ. ယတမ့ၢ်တၢ်အိၣ်ဖှိၣ်သရၣ်ဘၣ်, ယတမ့ၢ်သရၣ်ဒိၣ်ဘၣ်, ဒီးယတသ့စ့ၢ်ကီးလံာ်လဲၢ်လၢပတီၢ်ထီဘၣ်. ခီဖျိသးလၢယအဲၣ်ဒိးစံၣ်တဲၤတဲလီၤ ကစၢ်ယွၤကလုၢ်ကထါ, ဒ်သိးယဖးဘၣ်ဒီး ယပလၢၢ်ဘၣ်, ဒီးသးမုၢ်စီဆှံဟဲထီၣ်ဘၣ်န့ၢ်ယသးလၢ ယကဘၣ်တဲလီၤဒုးသ့ၣ်ညါနၢ်ဟူဝဲသုအဃိ, ဒီးယတဲလီၤဒုးနၢ်ဟူသုန့ၣ်လီၤ. မ့ၢ်ဂ့ၤလၢသုဂီၢ်ဒီးဟံးန့ၢ် မ့ၢ်တဂ့ၤဘၣ်တၢၢ်ဝဲ, ဒီးမ့ၢ်ကမၣ်ဒီးဘှီဘၣ်, မ့ၢ်လီၤတဲာ်ဒီးထၢပှဲၤက့ၤသုကိးဂၤဒဲးတက့ၢ်န့ၣ်, မ့ၢ်တၢ်တဲဟ့ၣ်ပလီၢ်ဆိသုလၢတချုးလၢစံၣ်တဲၤတဲလီၤတၢ်ဒံးဘၣ်အဆၢကတီၢ်န့ၣ်လီၤ. ယတၢ်စံၣ်တဲၤတဲလီၤအခိၣ်တီ မုၢ်မဆါတနံၤညါအံၤန့ၣ်န့ၣ် ပထံၣ်ဘၣ်လၢပဒီပုၢ်ဝဲၢ်ပှၤခရံာ်ဖိသ့ၣ်တဖၣ် အိၣ်ဒၣ်ဒီးတၢ်ထီဒုၣ်ထီဒါလိာ်သး, တၢ်အ့ၣ်လိာ်ဆိးက့, တၢ်ပူထီၣ်လီထီၣ်, တၢ်တဲဆူးတဲဆါလိာ်သးသ့ၣ်တဖၣ်အိၣ်ဝဲဒၣ်အါမးလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, တၢ်ဆၢကတီၢ်တအိၣ်လၢၤဘၣ်. မ်ပကပီၢ်ယၢ်လီၤက့ၤပသး, ဟီၣ်ခိၣ်ကၠိဘူးဟီၣ်လၢကတၢၢ်လံ ကစၢ်ခရံာ်ကဟဲက့ၤလီၤဘူးဟီၣ်လံ. ဘၣ်ဃးလၢတၢ်အ့ၣ်လိာ်ဆိးက့လီၤမ့ၢ်ဂ့ၤ, တၢ်ပူထီၣ်လီထီၣ်, တၢ်တဲအါလိာ်သး, တၢ်ဆိၣ်တၢ်ထု ဒီးတၢ်မၤတဂ့ၤတဝါဘၣ်သ့ၣ်တဖၣ်အံၤန့ၣ် မ်ပကပတုာ်ဝဲ, ဒီးမ်ပကပာ်တ့ၢ်ဝဲ, ဒီးမ်ပကထုးဖးဝံၤသးဒီးတၢ်အၢတၢ်သီ, ဒီးပကဟဲက့ၤဆူကစၢ်ခရံာ်အဂီၤထံးအအိၣ်, ဒ်သိးပကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်န့ၣ် မ့ၢ်တၢ်ဃ့ဝံသးစူၤသုန့ၣ်လီၤ. တၢ်ဆၢကတီၢ်န့ၣ်န့ၣ် အိၣ်ဂ့ၤတစဲးဖိလီၤ. ပမ့ၢ်က့ၤကွၢ်ဖဲ 1 ကရံၣ်သူး, 1 ကရံၣ်သူးအဆၢဒိၣ် 7 အဆၢဖိ 29 ဒီး 31 န့ၣ်, 29 ဒီး 31 န့ၣ် ဖဲတၢ်လီၢ်အံၤ 29 န့ၣ်န့ၣ် မ့မ့ၢ်ပုၢ်သ့ၣ်ဝဲၢ်သ့ၣ်ဧၢ, ယစံးတၢ်အံၤ, တၢ်ဆၢကတီၢ်အိၣ်, တၢ်ဆၢကတီၢ်အံၤအိၣ်အံးကီၢ်သတးဒီး, တၢ်ဆၢကတီၢ်အံၤအံးကီၢ်သတးဒီး, တၢ်အိၣ်လီၤတဲာ်မ့ၢ်လၢ ပှၤအိၣ်ဒီးအမါ ဘၣ်အိၣ်ဝဲ ဒ်တအိၣ်ဘၣ်အသိး, ဒီးပှၤလၢအဟီၣ် ဒ်အတဟီၣ်ဘၣ်အသိး, ဒီးပှၤလၢအသူၣ်ဖှံသးညီ ဒ်ပှၤလၢတသူၣ်ဖှံသးညီဘၣ်အသိး, ဒီးပှၤလၢအပှ့ၤတၢ် ဒ်အတၢ်တအိၣ်ဘၣ်အသိး, ဒီးပှၤလၢအမၤအအံၤတဃၣ်အတၢ် ဒ်ပှၤလၢအတမၤဘၣ်နာ်ကဲစီၤအသိးန့ၣ်, အဂ့ၢ်ဒ်အံၤ, တၢ်အိၣ်လၢအခိအံၤအက့ၢ်အဂီၤဒံကွံာ်ဝဲလီၤ. ဖဲပအိၣ်မူလၢဟီၣ်ခိၣ်ချၢအံၤန့ၣ်န့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပဘၣ်သ့ၣ်ညါလီၤ. ပဟဲအိၣ်မူအံၤန့ၣ် ပတအိၣ်မူ ပကကၢဒ်သိးလၢၢ် ဒ်သိးလၢၢ် ဒ်သိးလ့ ဒ်သိးထးတမ့ၢ်ဘၣ်. ပတၢ်အိၣ်မူန့ၣ်န့ၣ် ပဟဲအိၣ်မူတစိၢ်တလီၢ်လီၤ. ပတၢ်အိၣ်မူန့ၣ်ကဘၣ်ဒံကွံာ်ဒံဖျိးလီၤ. ဟီၣ်ခိၣ်တဖျၢၣ်အံၤန့ၣ်န့ၣ် မုၢ်မဆါတနံၤညါအံၤန့ၣ်န့ၣ် ဘၣ်ဃးလၢ တၢ်ကူၣ်ဘၣ်ကူၣ်သ့ လဲၤထီၣ်လဲၤထီခံး ဒီးဟံၣ်တၢၤဃီတၢၤ လဲၤလၢလ့မ့ၣ်အူမီတီၤကါ လဲၤလၢထံဖၢခိၣ်ဖၢလၢ်, မုၢ်တနံၤန့ၣ်န့ၣ် ကစၢ်ယွၤကစံၣ်ညီၣ်ဝဲဒီးကဟးဂီၤဝဲခဲလၢာ်လီၤ. တအိၣ်တၢ်နီတမံၤလၢၤဘၣ်. အဃိသတးတၢ်ဆၢကတီၢ်န့ၣ် အိၣ်တ့ၢ်ထဲတစဲးဖိလီၤ. ဒီပုၢ်ဝဲၢ်သးဘိသ့ၣ်သုဧၢ, ပကဘၣ်သ့ၣ်ညါပီၢ်ယၢ်လီၤက့ၤပသးဒီး ပကဘၣ်ဘှီလီၤက့ၤပသးန့ၣ်လီၤ. ဒီးမုၢ်မဆါတနံၤညါအံၤ ပထံၣ်ဘၣ်လၢ မုၢ်မဆါတနံၤညါအံၤ ပထံၣ်ဘၣ်လၢပဒီပုၢ်ဝဲၢ်သ့ၣ်တဖၣ်အံၤ အ့ၣ်လိာ်ဆိးက့လိာ်သးအါမး, ဒီပုၢ်ဝဲၢ်လၢပှၤခရံာ်ဖိ, ဒီပုၢ်ဝဲၢ်ခရံာ်ဖိသ့ၣ်တဖၣ်န့ၣ် ဘၣ်ဃးလၢတၢ်ဘူၣ်တၢ်ဘါ, မ့ၢ်နတၢ်ဘူၣ်တၢ်ဘါဂ့ၤ ယတၢ်ဘူၣ်တၢ်ဘါဂ့ၤ, မ့ၢ်နတၢ်ဘူၣ်တၢ်ဘါန့ၣ်ဘၣ် ယတၢ်ဘူၣ်တၢ်ဘါန့ၣ်တဘၣ်ဘၣ်, ဒီးတနီၤနီၤန့ၣ် တဲအါလိာ်သး ဆိၣ်လိာ်သး ထုးလိာ်သး တဲဆါလိာ်သးအါမးလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, အ့ၣ်လိာ်ဆိးက့လိာ်သုသးတဂ့ၤ, ဆိၣ်လိာ်ထုးလိာ်သုသးတဂ့ၤ, ဒီးမၤတရီတပါလိာ်သုသးတဂ့ၤ, တၢ်ဆၢကတီၢ်န့ၣ်ဘၣ်လံနီၤ. ဘၣ်မနုၤအဃိသတးန့ၣ် ဟီၣ်ခိၣ်ချၢအံၤန့ၣ် ဘၣ်ဃးလၢတၢ်သိၣ်တၢ်သီ, လံာ်တၢ်သိၣ်တၢ်သီ, တၢ်သိၣ်တၢ်သီအံၤ တဟ့ၣ်ပှၤတၢ်အုၣ်က့ၤခီၣ်က့ၤဘၣ်. ပတန့ၢ်ဘၣ်တၢ်အုၣ်က့ၤခီၣ်က့ၤလၢတၢ်မူအထူအယိာ် ဘၣ်ဃးလၢတၢ်သိၣ်တၢ်သီတၢ်ဘျၢသ့ၣ်တဖၣ်ဘၣ်. မ့ၢ်လီၤန့ၣ်န့ၣ် အိၣ်ဘှံးနံၤ, အိၣ်ဘှံးနံၤတဟ့ၣ်စ့ၢ်ကီးပှၤတၢ်အုၣ်က့ၤခီၣ်က့ၤအီၤ ဒီပုၢ်ဝဲၢ်သ့ၣ်ဧၢ, တနီၤနီၤန့ၣ်တဲဝဲဒၣ် ပှၤစနေသ့ၣ်တဖၣ်န့ၣ် အိၣ်ဘှံးဒၣ်လၢ Saturday, မ့မ့ၢ်လၢ အဝဲပှၤ အဝဲပှၤခရံာ်ဖိလၢအဂၤတနီၤနီၤ အိၣ်ဘှံးလၢမုၢ်ခီၣ်ထံးနံၤ, သုအိၣ်ဘှံးတဘၣ်ဘၣ်န့ၣ် အိၣ်ဘှံးတဘၣ်ဘၣ် ယအိၣ်ဘှံးတဘၣ်ဘၣ်. ဃ့ဝံသးစူၤဘၣ်သုဒီပုၢ်ဝဲၢ်သ့ၣ်သုဧၢ, သုတဘၣ်အ့ၣ်လိာ်ဆိးက့လိာ်သုသးလၢ မုၢ်ခီၣ်ထံးနံၤ ဒီး မုၢ်နွံနံၤအဂ့ၢ်အကျိၤတဂ့ၤ. မုၢ်နံၤမုၢ်သီအုၣ်က့ၤခီၣ်က့ၤပှၤတသ့ဘၣ်. မုၢ်နံၤမုၢ်သီန့ၣ်န့ၣ် ဆှၢက့ၤပှၤဆူမူခိၣ်ဘီမုၢ်ပူၤတသ့ဘၣ်. အဃိသတးန့ၣ် တၢ်ဂ့ၢ်လၢယကအဲၣ်ဒိးတဲလီၤလၢမုၢ်မဆါတနံၤညါအံၤန့ၣ် ဒီပုၢ်ဝဲၢ်သးဘိကိးဂၤဒဲး သုကဘၣ်သ့ၣ်ညါ, တမ့ၢ်လၢ ပှၤဝဲန့ၣ်န့ၣ် စံၣ်တဲၤတဲလီၤတၢ်ဘၣ်ဃးလၢ ပှၤမုၢ်နွံနံၤဖိ သုမ့ၢ်ကနၣ်ဒီး တမ့ၢ်လၢ ပှၤမုၢ်နွံနံၤဖိကဆှၢန့ၢ်သုလၢတၢ်ဘူၣ်တၢ်ဘါလၢမုၢ်နွံနံၤ သုကကဲထီၣ်ပှၤစနေသ့ၣ်အဂီၢ်တမ့ၢ်ဘၣ်. ဒီး သုကဘၣ်သ့ၣ်ညါလီၤ. သုမ့ၢ်ကဲထီၣ်ပှၤစနေသ့ၣ် ပှၤမုၢ်နွံနံၤဖိဘၣ်ဆၣ်သနာ်က့န့ၣ်န့ၣ် တမ့ၢ်လၢ မုၢ်နွံနံၤကဆှၢသုဆူတၢ်အုၣ်က့ၤခီၣ်က့ၤဘၣ်. ဒီးသုမ့ၢ်အိၣ် သုမ့ၢ်လူၤပှၤခရံာ်ဖိတၢ်ဘူၣ်တၢ်ဘါလၢဘၣ်ဃးဒၣ်လၢ မုၢ်နံၤလၢအဂုၤအဂၤသ့ၣ်တဖၣ်မ့ၢ်ဂ့ၤ တၢ်ဘူၣ်တၢ်ဘါတၢ်ကရၢကရိ လၢအဂုၤအဂၤသ့ၣ်တဖၣ်မ့ၢ်ဂ့ၤအဒိ စနေသ့ၣ်မ့ၢ်ဂ့ၤ, တနင်္ဂနွေသ့ၣ်မ့ၢ်ဂ့ၤ, ဟၤလ့လူယၤမ့ၢ်ဂ့ၤ, မ့ၢ်လီၤန့ၣ် ယဟိဝၤမ့ၢ်ဂ့ၤ, တၢ်ဘူၣ်တၢ်ဘါလၢအဂုၤအဂၤန့ၣ် အိၣ်ဒီဒူၣ်ဒဲးလီၤ. အဃိသတးန့ၣ် တၢ်ဘူၣ်တၢ်ဘါတၢ်ကရၢကရိဝဲအံၤန့ၣ် တဆှၢပှၤဆူတၢ်အုၣ်က့ၤခီၣ်က့ၤဘၣ်. သုဘၣ်သ့ၣ်ညါ, တၢ်ဘူၣ်တၢ်ဘါအမံၤ အကရၢကရိတဆှၢပှၤဆူတၢ်အုၣ်က့ၤခီၣ်က့ၤဘၣ်. ဒီးမုၢ်အိၣ်ဘှံးနံၤ လၢပကဘၣ်အိၣ်ဘှံးနံၤန့ၣ် တဆှၢပှၤဆူတၢ်အုၣ်က့ၤခီၣ်က့ၤဘၣ်. ဒီးတၢ်မၤလိာ်အဘီ 10 တဆှၢပှၤဆူတၢ်အုၣ်က့ၤခီၣ်က့ၤဘၣ်. သုကဘၣ်သ့ၣ်ညါလီၤ. ကဲပကက့ၤကွၢ်ဖဲ မၤတၢ်အဆၢဒိၣ် 4 အဆၢဖိ 12 ဒီးတၢ်အုၣ်က့ၤခီၣ်က့ၤလၢပှၤဂၤအပူၤန့ၣ် တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မံၤအဂုၤအဂၤလၢပှၤကညီအကျါလၢမူခိၣ်အဖီလာ် တၢ်တဟ့ၣ်ဘၣ်ပဝဲလၢ ပကဘၣ်တုၤလၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. မူခိၣ်အဖီလာ်လၢပှၤကညီအကျါန့ၣ် တၢ်လၢကဆှၢပှၤဆူမူခိၣ်ဘီမုၢ်လၢပကတုၤဆူတၢ်အုၣ်က့ၤခီၣ်က့ၤန့ၣ်န့ၣ် တဘၣ်အိၣ်ဘၣ်နီတခါဘၣ်. သုကဘၣ်သ့ၣ်ညါ, တအိၣ်နီတခါဘၣ်. နသုကဘါယွၤလၢမုၢ်နွံနံၤဧါ, သုကဘါယွၤလၢမုၢ်ခီၣ်ထံးနံၤဧါ, နသုကဘါယွၤလၢမတၤဒုတၢ်ကရၢကရိ နတၢ်ဂ့ၤယတၢ်ဂ့ၤ, နတၢ်ဘၣ်ယတၢ်ဘၣ်, နတၢ်န့ၣ်ကမၣ်ယတၢ်န့ၣ်ကဘၣ်, သုမ့ၢ်တဲအါလိာ်သး သုမ့ၢ်အ့ၣ်လိာ်သးလၢတၢ်ဂ့ၢ်သ့ၣ်တဖၣ်န့ၣ်န့ၣ် အဘျုးအဖှိၣ်တအိၣ်နီတမံၤဧါ ဒီပုၢ်ဝဲၢ်သ့ၣ်, တၢ်ကလီကလီလီၤ, တၢ်ကလီကလီလီၤ. မံၤလၢမူခိၣ်အဖီလာ်ပှၤကညီကျါ တၢ်တဟ့ၣ်ဝဲလၢ ပကဘၣ်တုၤလၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. တၢ်လၢကဆှၢပှၤဆူမူခိၣ်ဘီမုၢ်လၢ ပကဘၣ်တုၤလၢတၢ်အုၣ်က့ၤခီၣ်က့ၤန့ၣ် မံၤတဂၤလၢအမ့ၢ်ဒၣ်ယ့ၣ်ၡူးလီၤ. မံၤလၢအမ့ၢ်ယ့ၣ်ၡူးတဂၤန့ၣ်န့ၣ် ကဆှၢပှၤဆူမူခိၣ်ဘီမုၢ်တၢ်အုၣ်က့ၤခီၣ်က့ၤလီၤ. မံၤလၢအဂုၤအဂၤန့ၣ် ဆှၢပှၤဆူတၢ်အုၣ်က့ၤခီၣ်က့ၤနီတဂၤဘၣ်. မ့ၢ်ဧါ, ကဲပကကွၢ်လၢမးသဲဒ်, မးသဲအဆၢဒိၣ် 7, မးသဲအဆၢဒိၣ် 7 အဆၢဖိ 21 ဒီးတုၤလၢ 23, 21 ဒီး 23, ကဲ 21 တဲဝဲ, ပှၤလၢအစံးဘၣ်ယၤ ကစၢ်ဧၢ ကစၢ်ဧၢန့ၣ် တမ့ၢ်ကလဲၤနုာ်ဘၣ်ဆူမူခိၣ်ဘီမုၢ်ပူၤကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးအသိးန့ၣ်လီၤ. တၢ်လၢမုၢ်တနံၤန့ၣ် ပှၤအါဂၤကစံးဘၣ်ယၤ ကစၢ်ဧၢ ကစၢ်ဧၢ, ယကကတိၤတၢ်လၢဝံအကျိာ်လၢနမံၤ, ဒီးယကဟီထီၣ်ကွံာ်တၢ်နါလၢနမံၤ, ဒီးပမၤတၢ်လီၤလးအါမံၤလၢနမံၤ, တမ့ၢ်ဘၣ်တုၤနုၤတစု ယကအုၣ်ယသးလၢအီၤ, ယတသ့ၣ်ညါဘၣ်သုနီတခီဘၣ်. ပှၤလၢအမၤတၢ်အၢတၢ်သီသ့ၣ်ဧၢ, ဟးဖးဒီးယၤတက့ၢ်. သုနၢ်ပၢၢ်စဲးလီၤ. မးသဲအဆၢဒိၣ် 7 ဆၢဖိ 21 တုၤလၢ 23, ပှၤလၢအစံးဘၣ်ယၤ ကစၢ်ဧၢ ကစၢ်ဧၢန့ၣ် တတုၤလၢမူခိၣ်ဘီမုၢ်ကိးဂၤဒဲးဘၣ်. ပှၤလၢအကိးထီၣ်ကစၢ်ဧၢ ကစၢ်ဧၢ, တုၤလၢမူခိၣ်ဘီမုၢ်ပူၤကိးဂၤဒဲးဘၣ်. တနီၤနီၤန့ၣ်န့ၣ် မၤတၢ်လီၤလး, ကိးထီၣ်ကစၢ်ခရံာ်မံၤ, နီၢ်ဟးထီၣ်တၢ်နါ, မၤဘျါဝဲဆူးဝဲဆါ လၢကစၢ်ခရံာ်အမံၤ, မုၢ်အိၣ်တနံၤန့ၣ် ကဟဲက့ၤလၢကစၢ်ခရံာ်ဒီး ကစၢ်ဧၢ ပမၤတၢ်လီၤလးလၢနမံၤ, ပကိးထီၣ်လၢနမံၤ, ကစၢ်ခရံာ်ကတဲဝဲဒၣ်, ပှၤလီတၢ်ဖိသ့ၣ်ဧၢ, ယတသ့ၣ်ညါဘၣ်သုဘၣ်ဒီး ဟးဖးဒီးယၤတက့ၢ်. အရ့ဒိၣ်ကတၢၢ်န့ၣ်န့ၣ် ပကဘၣ်အိၣ်မူဘၣ်ဝဲဒၣ်ကစၢ်ခရံာ်အသး, ပကဘၣ်အိၣ်မူဘၣ်ယွၤအသး, ပဘၣ်အိၣ်မူဒ်သိးခရံာ် ဒိးနဲၣ်ဝဲအဒိအတဲာ်အသိးဘၣ်ဒီး ပကန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. နမုၢ်နံၤအီၤဘၣ်, ယမုၢ်နံၤအီၤဘၣ်, ယမုၢ်နံၤဘၣ်, နမုၢ်နံၤကမၣ်, တၢ်မၤလိဘီ 10 န့ၣ်န့ၣ်လိၣ်, တၢ်မၤလိဘီ 10 န့ၣ်တလိၣ်. မ့ၢ်ဧါ, တၢ်အိၣ်ဖှိၣ်န့ၣ်အမံၤဂ့ၤ, တၢ်အိၣ်ဖှိၣ်ဝဲန့ၣ်အမံၤတဂ့ၤ, တၢ်သ့ၣ်တဖၣ်န့ၣ်န့ၣ် တဆှၢဘၣ်ဆူမူခိၣ်ဘီမုၢ်အပူၤဘၣ်, သုဘၣ်သ့ၣ်ညါလီၤ. တၢ်မၤလိဘီ 10 တဆှၢဘၣ်မူခိၣ်ဘီမုၢ်ဘၣ်. အိၣ်ဘှံးနံၤတဆှၢဘၣ်မူခိၣ်ဘီမုၢ်ဘၣ်. တၢ်အိၣ်ဖှိၣ်အမံၤတဆှၢဘၣ်ဆူမူခိၣ်ဘီမုၢ်ဧါ. ပဂ့ၢ်ပကျိၤဘၣ်ဃးလၢ နလုၢ်လၢ်နသကဲးပဝးဂ့ၤဧါအၢဧါန့ၣ်န့ၣ် တဆှၢဘၣ်ဆူမူခိၣ်ဘီမုၢ်ဘၣ်. တၢ်လၢဆှၢဘၣ်ဆူမူခိၣ်ဘီမုၢ်န့ၣ် မ့ၢ်မံၤယ့ၣ်ၡူးလီၤ. နၢ်ပၢၢ်နီၤ ဒီပုၢ်ဝဲၢ်သ့ၣ်, ကဲမ့ၢ်ယါ မ့ၢ်နၢ်ပၢၢ် ပကလဲၤစဲးလဲၤလီၤလၢညါလီၤ. ပလဲၤလီၤလၢယိၤဟၣ်, လၢယိၤဟၣ် ယိၤဟၣ် အဆၢဒိၣ် 16, လၢယိၤဟၣ်အဆၢဒိၣ် 16 အဆၢဖိ 26, 27, ယိၤဟၣ်အဆၢဒိၣ် 16 အဆၢဖိ 26, 27. လၢမုၢ်တနံၤန့ၣ် သုကဃ့တၢ်လၢယမံၤ, ဒီးယတစံးဘၣ်တဲဘၣ်သုလၢယကဃ့န့ၢ်သုဂီၢ်လၢပၢ်န့ၣ်ဘၣ်. အဂ့ၢ်ဒ်အံၤ, ပၢ်ကစၢ်ဒၣ်ဝဲ အဲၣ်သုလၢသုအဲၣ်ယၤ, ဒီးလၢသုနာ်လၢယဟဲလၢယွၤအအိၣ်အဃိလီၤ. ပၢ်ကစၢ်ယွၤအဲၣ်သု ပၢ်ကစၢ်ယွၤအဲၣ်သုဒ်လဲၣ်န့ၣ်န့ၣ် ခီဖျိသးလၢ နသုနာ်လၢကစၢ်ယ့ၣ်ၡူးခရံာ် ဟဲလီၤလၢမူခိၣ်န့ၣ်န့ၣ် ဟဲလီၤလၢ ပၢ်ကစၢ်ယွၤပျၢ်လီၤ, ဟဲလီၤဝဲလီၤ, ဟဲလီၤဝဲ ဟဲလီၤလၢယွၤအအိၣ်အဃိသတးန့ၣ်န့ၣ် သုနာ်အီၤဒီးသုလူၤအီၤဒီးသုမၤဒံးတၢ်ဘၣ်အသးအသိးအဃိသတးန့ၣ်န့ၣ် ဖဲသုဃ့တၢ်လၢကစၢ်ခရံာ်အမံၤန့ၣ်န့ၣ်န့ၣ် သုကဒိးန့ၢ်ဘၣ်လီၤ. တၢ်အုၣ်က့ၤခီၣ်က့ၤကအိၣ်ဒီးသုလီၤ ဒီပုၢ်ဝဲၢ်သ့ၣ်. တၢ်အုၣ်က့ၤခီၣ်က့ၤကစၢ်န့ၣ်မ့ၢ်ကစၢ်ယ့ၣ်ၡူးခရံာ်လီၤ. ပဘၣ်သ့ၣ်ညါလီၤ. ကဲပကကွၢ်ဒီးကလၤတံ, ကလၤတံ ကလၤတံအဆၢဒိၣ် 5, ကလၤတံအဆၢဒိၣ် 5 အဆၢဖိ 6. အဂ့ၢ်ဒ်အံၤ, လၢယ့ၣ်ၡူးခရံာ်အပူၤန့ၣ် တၢ်ကူးတရံးမ့ၢ်ဂ့ၤ, တၢ်တကူးတရံးမ့ၢ်ဂ့ၤ တဂိာ်တသီၣ်ဘၣ်တၢ်ဘၣ်. မ့ၢ်တၢ်စူၢ်တၢ်နာ်လၢအမၤတၢ်လၢတၢ်အဲၣ်တၢ်ကွံလီၤ. ယၤ ဘၣ်ဃးလၢတၢ်သိၣ်တၢ်သီ ဘၣ်ဃးတၢ်ကူးတရံး, ဒ်သိးပှၤယူဒၤဖိ ပှၤအံၣ်စရ့လးဖိ လၢပျၢၤန့ၣ်န့ၣ်န့ၣ် စီၤအၤဘြၤဟၣ်အစိၤသ့ၣ်တဖၣ်န့ၣ်န့ၣ်န့ၣ် ပှၤပိာ်ခွါသ့ၣ်တဖၣ်န့ၣ် ဘၣ်တၢ်ကူးတရံးဝဲဒၣ်, ဘၣ်တၢ်ကူးတရံး. ဆၢကတီၢ်ခါအံၤန့ၣ် တၢ်ကူးတရံးမ့ၢ်ဂ့ၤ တၢ်တကူးတရံးမ့ၢ်ဂ့ၤ တဂိာ်တသီၣ်ဘၣ်. အရ့ဒိၣ်ကတၢၢ်ကစၢ်ယ့ၣ်ၡူးခရံာ်လီၤ. နမ့ၢ်စူၢ်က့ၤဘျၢက့ၤထံဒီး နမ့ၢ်တူၢ်လိာ်ကစၢ်ခရံာ်ဒီး နမ့ၢ်က့ၤဆူကစၢ်ခရံာ်အအိၣ်န့ၣ်န့ၣ် နန့ၢ်တၢ်အုၣ်က့ၤခီၣ်က့ၤလီၤ. တလိၣ်လၢ တၢ်ဂုၤတၢ်ဂၤန့ၣ်န့ၣ်န့ၣ် တဆှၢက့ၤနၤလၢမူခိၣ်ဘီမုၢ်နီတခါဘၣ် နဘၣ်သ့ၣ်ညါလီၤဝဲန့ၣ်. ကဲပကွၢ်ဒီး 1 ယိၤဟၣ် ပကွၢ်လၢ 1 ယိၤဟၣ်လံ. 1 ယိၤဟၣ်အဆၢဒိၣ် 1 ယိၤဟၣ်အဆၢဒိၣ် 5 အဆၢဖိ 3, 1 ယိၤဟၣ်အဆၢဒိၣ် 5 အဆၢဖိ 3. 1 ယိၤဟၣ်အဆၢဒိၣ် 5 အဆၢဖိ 3 တဲဖဲတၢ်လီၢ်အံၤ, အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်အအံၤ, လၢပတိၢ်န့ၢ်အတၢ်မၤလိာ်လီၤ. ဒီးတၢ်မၤလိာ်န့ၣ် တကီတခဲဘၣ်လီၤ. တၢ်အဲၣ်ယွၤန့ၣ်န့ၣ် မ့ၢ်လၢပတိၢ်န့ၢ်ကစၢ်ယွၤအတၢ်မၤလိာ်, ကစၢ်ယွၤအတၢ်မၤလိာ်န့ၣ်န့ၣ် တကီတခဲဘၣ်. နသုမ့ၢ်အဲၣ်ယွၤဒီး သုဘၣ်တိၢ်န့ၢ်ယွၤအတၢ်မၤလိာ် အတၢ်သိၣ်တၢ်သီ အတၢ်ဘျၢလၢအပာ်လီၤဝဲသ့ၣ်တဖၣ်လီၤ. နသုမ့ၢ်တကနၣ် ဒီးသုမ့ၢ်တလူၤထွဲကစၢ်ယွၤအကလုၢ်ကထါ တၢ်သိၣ်တၢ်သီ တၢ်ဘျၢလၢပာ်လီၤဝဲဘၣ်သ့ၣ်တဖၣ်န့ၣ်န့ၣ် မ့ၢ်သုတအဲၣ်ယွၤဘၣ်. သုဘၣ်သ့ၣ်ညါ, သုမ့ၢ်အဲၣ်ယွၤဒီး သုကဘၣ်တိၢ်န့ၢ်အတၢ်မၤလိာ်လီၤ. အဝဲန့ၣ်န့ၣ် သုကဘၣ်သ့ၣ်ညါ. ကဲ, ပကကွၢ်ကဒါဒီးရိမ့ၤ ရိမ့ၤအဆၢဒိၣ် 3, ရိမ့ၤအဆၢဒိၣ် 3 အဆၢဖိ 10, 24, 24 တုၤလၢ 26. ကဲပကဖးဝဲလံ. ရိမ့ၤအဆၢဒိၣ် 3 အဆၢဖိ 10 တုၤလၢ 26. ဒ်တၢ်ကွဲးအသးအသိးန့ၣ် ပှၤအတီအလိၤတအိၣ်ဘၣ်နီတဂၤဘၣ်, ဒီပုၢ်ဝဲၢ်သ့ၣ်, ဒ်တၢ်ကွဲးအသးအသိးန့ၣ် ပှၤအတီအလိၤလၢဟီၣ်ခိၣ်ချၢအံၤ တအိၣ်နီတဂၤဘၣ်. ပှၤလၢအသးဖးတအိၣ်လၢ, တအိၣ်, ပှၤလၢအဃုယွၤတအိၣ် တဲဝဲဒၣ်, ပှၤလၢအသးဖးတအိၣ်, ပှၤလၢအဃုယွၤတအိၣ်, ပှၤဟးဖျိးကျဲခဲလၢာ်, ကဲထီၣ်ပှၤတဂိာ်တသီၣ်ဘၣ်လီၤ, တသီၣ်ဘၣ်တၢ်, ပှၤမၤတၢ်ဂ့ၤတအိၣ်, ထဲတဂၤဧိၤတအိၣ်ဘၣ်. အကိာ်ပူၤမ့ၢ်တၢ်သွၣ်ခိၣ်, အိၣ်အိးထီၣ်အသး, လီတၢ်လၢအပျ့ၤ, ဂုၢ်အၢအစုၣ်အိၣ်လၢအပျုၤအဖီလာ်, အကိာ်ပူၤပှဲၤဒီးတၢ်ဆိၣ်အၢ, ဒီးတၢ်အခၣ်လီၤ. အခီၣ်လဲၤဝဲချ့ချ့ ဒ်သိးအကဂၢ်လီၤတၢ်သွံၣ်, တၢ်ဟးဂူာ်ဟးဂီၤ, ဒီးတၢ်နးတၢ်ဖှီၣ်, အိၣ်ဝဲလၢအကျဲဒီးတၢ်ဃူတၢ်ဖိးအကျဲန့ၣ် တသ့ၣ်ညါဘၣ်ဝဲဘၣ်. တၢ်ပျံၤယွၤတအိၣ်ဘၣ်လၢအမဲာ်ညါဘၣ်, ဒီးပသ့ၣ်ညါလၢ ဖဲဒၣ်တၢ်သိၣ်တၢ်သီစံးတၢ်န့ၣ် မ့ၢ်အစံးဘၣ်ပှၤအိၣ်လၢတၢ်သိၣ်တၢ်သီအပူၤ, ဒ်သိးကယဲၢ်ပှၤအထးခိၣ်ကဘၣ်တၢ်မၤနိးဃာ်အီၤ, ဒီးပှၤဟီၣ်ခိၣ်ဖိခဲလၢာ် ကဘၣ်စံၣ်ညီၣ်ဃာ်အီၤလၢယွၤအမဲာ်ညါလီၤ. မၤသးဒ်န့ၣ်ဒီး တၢ်ညၣ်တဘၣ်တၢ်ပာ်တီပာ်လိၤအီၤလၢယွၤအမဲာ်ညါ လၢတၢ်သိၣ်တၢ်သီအတၢ်မၤအဃိနီတဂၤဘၣ်. အဂ့ၢ်ဒ်အံၤ, တၢ်သ့ၣ်ညါတၢ်ဒဲးဘး ဟဲဝဲလၢတၢ်သိၣ်တၢ်သီလီၤ. အဂ့ၢ်ဒ်အံၤ, တၢ်သ့ၣ်ညါတၢ်ဒဲးဘးဟဲဝဲလၢတၢ်သိၣ်တၢ်သီလီၤ. မ့မ့ၢ်ခဲကနံၣ်အံၤ ယွၤအတၢ်တီတၢ်လိၤလၢအဟဲဘၣ်လၢတၢ်သိၣ်တၢ်သီဘၣ်န့ၣ် အိၣ်ဖျါဝဲလၢတၢ်သိၣ်တၢ်သီ, ဒီးဝံသ့ၣ်တဖၣ်အုၣ်အသးအဂ့ၢ်, ဒ်ပတၢ်စံးဘၣ်အသိး, ယွၤအတၢ်တီတၢ်လိၤလၢအနာ်ယ့ၣ်ၡူးခရံာ်န့ၣ် ဟဲဆူပှၤခဲလၢာ်, ဒီးဘၣ်လၢပှၤနာ်တၢ်တဖၣ်ခဲလၢာ်အလိၤလီၤ. အဂ့ၢ်ဒ်အံၤ, တၢ်တလီၤဆီဘၣ်. အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘးဒီးတချုးန့ၢ်ဘၣ်ယွၤလၤကပီၤဘၣ်. ဒီးပဘၣ်တၢ်ပာ်တီပာ်လိၤပှၤကလီကလီ လၢယွၤအဘျုးအဖှိၣ်လၢယ့ၣ်ၡူးခရံာ်အတၢ်ပှ့ၤက့ၤပှၤအဃိလီၤ. ယွၤပာ်ဖျါထီၣ်အီၤလၢတၢ်လုၢ်တၢ်နၢ်အသွံၣ်အဃိဒီး, ဒ်သိးအကဒုးနဲၣ်တၢ်တီတၢ်လိၤလၢတၢ်လဲၤကပာ်တၢ်ဒဲးဘး လၢပှၤမၤတ့ၢ်ဝဲဖဲယွၤဝံသးစူၤတၢ်အကတီၢ်အပူၤ, ဒ်သိးအကဒုးနဲၣ်တၢ်တီတၢ်လိၤအတၢ်အကတီၢ်ဖဲအံၤ, ဒ်သိးအကတီဝဲလိၤဝဲဒီးပာ်တီပာ်လိၤပှၤလၢအနာ်ယ့ၣ်ၡူးန့ၣ်လီၤ. မူခိၣ်န့ၣ်တဲဒၣ်ဖဲတၢ်လီၢ်အံၤ ဒ်တၢ်ကွဲးအသးသိး ပှၤအတီအလိၤတအိၣ်ဘၣ်နီတဂၤဘၣ်, ပှၤလၢအသးဖးတအိၣ်, ပှၤလၢအဃုယွၤတအိၣ်, ပှၤဟးဖျိးကျဲခဲလၢာ်ကဲထီၣ်ပှၤတဂိာ်တသီၣ်ဘၣ်တၢ်, ပှၤလၢအအ့ၣ်လိာ်ဆိးက့လိာ်သးသ့ၣ်တဖၣ်, ပှၤလၢအဆိၣ်လီၤထုလိာ်သးသ့ၣ်တဖၣ်, ပှၤလၢအတမၤတၢ်တီတၢ်လိၤဘၣ်သ့ၣ်တဖၣ်, ပှၤလၢအတနၢ်ထူနၢ်ယွၤဘၣ်သ့ၣ်တဖၣ်, ပှၤသ့ၣ်တဖၣ်န့ၣ် တမ့ၢ်ပှၤတဂိာ်တသီၣ်ဘၣ်. ဒီပုၢ်ဝဲၢ် သုဘၣ်သ့ၣ်ညါ, သုမ့မ့ၢ်ပှၤခရံာ်ဖိန့ၣ်န့ၣ် သုကဘၣ်ယိးထီထီၣ်ကစၢ်ခရံာ်အမံၤလီၤ. မံၤတဖျၢၣ်လၢမ့ၢ်ဒၣ်ယ့ၣ်ၡူး မ့ၢ်ကီၢ်လၢ ကစၢ်ခရံာ် ဘၣ်တၢ်ပာ်တီပာ်လိၤအီၤလၢ ဟဲလီၤတူၢ်သံသးလၢထိၣ်စုညါလိၤ အသွံၣ်ဘၣ်ယွၤလီၤဝဲ တၢ်သွံၣ်တယွၤလီၤဘၣ်န့ၣ်န့ၣ် တၢ်ပျၢ်တၢ်ဒဲးဘးတအိၣ်ဘၣ်. ကစၢ်ခရံာ်အသွံၣ်ယွၤလီၤဝဲခီဖျိ အဲၣ်ဘၣ်ပှၤအဃိဒီး တူၢ်သံဝဲသးဒီးဟ့ၣ်လီၤဝဲသးလၢနၤယၤပဝဲ ပှၤတၢ်ဒဲးဘးဖိအဂီၢ်လီၤ. ဒီးဘၣ်တၢ်ပာ်တီပာ်လိၤက့ၤနၤယၤလၢကစၢ်ယ့ၣ်ၡူးခရံာ်အဃိလီၤ. မ့တမ့ၢ်လၢကစၢ်ယ့ၣ်ၡူးခရံာ်အဃိဘၣ်န့ၣ်န့ၣ် ပှၤတတုၤဘၣ်ဆူမူခိၣ်ဘီမုၢ်ဒီးတၢ်အုၣ်က့ၤခီၣ်က့ၤနီတဂၤဘၣ်. သုတဘၣ်လိၣ်အ့ၣ်လိာ်သးလၢၤတဂ့ၤ, သုတဘၣ်ဆိၣ်လိာ်သးလၢၤတဂ့ၤ, သုတဘၣ်လိၣ်တဲဆါလိာ်သး တၢ်ဘူၣ်တၢ်ဘါ နတၢ်ဘူၣ်တၢ်ဘါဂ့ၤ ယတၢ်ဘူၣ်တၢ်ဘါဂ့ၤလၢၤတဂ့ၤ, ဒီးသုတဘၣ်တဲတရီတပါလိာ်သုသးတဂ့ၤ. အရ့ဒိၣ်ကတၢၢ်လၢသုမ့ၢ်ကိးလီၤသးလၢယၤ ယမ့ၢ်ပှၤခရံာ်ဖိန့ၣ်န့ၣ် အိၣ်မူဒ်တၢ်ဘၣ်ယွၤအသးဒီး လဲၤဒ်သိးဒီးတၢ်ဘၣ်ယွၤအသးဒီး ဖိခွါအသးအသိးန့ၣ်တက့ၢ်နီၤ. အဃိသတးန့ၣ်န့ၣ် သုကန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. မ့ၢ်ဧါ ဒီပုၢ်ဝဲၢ်သ့ၣ်နီၤ, ကဲပကကွၢ်ဒီးအ့းဖ့းစူး ပ ကွၢ်ကွၢ် အ့းဖ့းစူး, အ့းဖ့းစူး အဆၢဒိၣ် 2 အဆၢဖိ 8 ဒီး 9, အ့းဖ့းစူး အဆၢဒိၣ် 2 အဆၢဖိ 8 ဒီး 9. အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်. သုကတုၤလၢတၢ်အုၣ်က့ၤခီၣ်က့ၤန့ၣ် တမ့ၢ်လၢသုကစၢ်ဒၣ်ဝဲ သုမၤဂ့ၤဒၣ် သုမၤဝါဒၣ် သုမၤဒၣ် တီလိၤဒ်ဒုနံနုၤအဃိတမ့ၢ်ဘၣ်. မ့ၢ်လၢသုနာ်တၢ်အဃိ, လၢသုနာ်ကစၢ်ယ့ၣ်ၡူးခရံာ်အဃိ, မ့ၢ်ယွၤအတၢ်ဟ့ၣ်လီၤ ဒ်သိးပှၤသုတပာ်သးကဖၢလၢနီတဂၤတဂ့ၤဒီး, တမ့ၢ်ဘၣ်လၢအတၢ်မၤအဃိဘၣ်. သုတဘၣ်ပာ်သုသးကဖၢလၢတဂ့ၤ. တမ့ၢ်လၢသုကစၢ်တၢ်မၤဘၣ်. ကစၢ်ယွၤဟ့ၣ်လီၤသုလၢအဖိခွါကစၢ်ယ့ၣ်ၡူးခရံာ်, လၢသုနာ်ကစၢ်ယ့ၣ်ၡူးခရံာ်ဒီး သုလူၤထွဲကစၢ်ယ့ၣ်ၡူးခရံာ်ဒီး သုအဲၣ်ယွၤဒီးသုတိၢ်န့ၢ်အတၢ်မၤလိာ်အဃိသတးဒီး သုန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. သုအဲၣ်, သုတဲလၢသုအဲၣ်ကစၢ်ယွၤ, သုမ့ၢ်တတိၢ်န့ၢ်အတၢ်မၤလိာ်ဒီးအတၢ်သိၣ်တၢ်သီအတၢ်ဘျၢသ့ၣ်တဖၣ်န့ၣ်ဘၣ်န့ၣ် တမ့ၢ်သုအဲၣ်ယွၤဘၣ်, မ့ၢ်သုလီတၢ်လီၤ. အဃိသတးန့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပလီၢ်သုသးကိးဂၤဒဲး, ဒ်ပမ့ၢ်ပှၤခရံာ်ဖိအသိးန့ၣ်န့ၣ်, ပမ့ၢ်အိၣ်မူဒ်တၢ်ဘၣ်ကစၢ်ခရံာ်အသးန့ၣ်န့ၣ်န့ၣ်, ဟၤလ့လူယၤမ့ၢ်ဂ့ၤ, ယဟိဝၤမ့ၢ်ဂ့ၤ, လူတြၢမ့ၢ်ဂ့ၤ, ပှၤမုၢ်နွံနံၤဖိစနေသ့ၣ်မ့ၢ်ဂ့ၤ, တၢ်ဘူၣ်တၢ်ဘါလၢအဂုၤအဂၤကရၢကရိမ့ၢ်, သုမ့ၢ်အိၣ်မူဒ်တၢ်ဘၣ်ကစၢ်ခရံာ်အသးဒီး သုမ့ၢ်ကနၣ်ကစၢ်ခရံာ်တၢ်သိၣ်တၢ်သီတၢ်ဘျၢဒီး သုမ့ၢ်တမၤဟးဂီၤတၢ်သိၣ်တၢ်သီတၢ်ဘျၢဘၣ်ဒီး သုမ့ၢ်အိၣ်မူဒ်ကစၢ်ခရံာ်အတၢ်သိၣ်တၢ်သီတၢ်ဘျၢဒီးဒိးနဲၣ်သုသီန့ၣ်န့ၣ်, ခီဖျိလၢသုနာ်ကစၢ်ခရံာ်အဃိ, သုကန့ၢ်ဘၣ်မူခိၣ်ဘီမုၢ်လီၤ. တလိၣ်လၢနတၢ်ဘၣ်ယတၢ်ဘၣ်ဒီး ဆိၣ်လိာ်သး ထုလိာ်သး အ့ၣ်လိာ်သး ဆိးက့လိာ်သးလၢၤတဂ့ၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ဘၣ်မနုၤအဃိသတးန့ၣ်န့ၣ်, ခါခါန့ၣ် ယတဲလီၤပၠးသုခါန့ၣ်မ့ၢ်ဒၣ် နီၣ်ဂံၢ်တၢတပတီၢ်လီၤ. ကစဲးလဲၤဒီးဆူမဲာ်ညါလၢခံပတီၢ်သၢပတီၢ်ကဟဲဒၣ်ပတီၢ်ပတီၢ်ပတီၢ်အိၣ်ဒံး. အဃိသတးန့ၣ် နီၣ်ဂံၢ်တၢတပတီၢ်လီၤ. ဒီးယကပာ်ပတုာ်ဆိဘၣ်ယဲပှဲၤပှဲၤအံၤ, ဒီးမ်နသုကနၣ်ဒီးပဲာ်ထံနီၤဖးအီၤ, ဒီးသုသးမ့ၢ်ဆၢတခီဒီး စဲးကနၣ်ဒီးလၢနီၣ်ဂံၢ်ခံ လၢတၢ်ဆၢကတီၢ်မ့ၢ်အိၣ်အီၤန့ၣ် ယကတဲအါထီၣ်လၢနီၣ်ဂံၢ်ခံပတီၢ်ဒီး သုကပဲာ်ထံနီၤဖးအီၤ. ပှၤလၢအဲၣ်ယွၤဒီးတိၢ်န့ၢ်ယွၤတၢ်မၤလိာ်န့ၣ် မၤသးဒ်လဲၣ်. ဒီးပှၤလၢအတအဲၣ်ယွၤတပျံၤယွၤဘၣ်န့ၣ် မၤသးဒ်လဲၣ်ဒီး သုကသ့ၣ်ညါဘၣ်လီၤ. မ်ယွၤလၢအမူဝဲတဂၤကလူလီၤန့ၢ်တၢ်ဆိၣ်ဂ့ၤဆိၣ်ဝါလၢပှၤဒိကနၣ်တၢ်ဖိသ့ၣ်တဖၣ်အလိၤကိးဒံနီၢ်ဂၤဒဲး, မ်ယွၤကလဲၤတၢ်ဒီးသု, မ်သးစီဆှံကလီၤဘၣ်လၢသုလိၤ, မ်ယွၤကဆိၣ်ဂ့ၤဆိၣ်ဝါဘၣ်သုကိးဒံနီၢ်ဂၤဒဲးတက့ၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါသုဒိၣ်မးလီၤ. တၢ်ဘျုးဒိၣ်မးလီၤ.